လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, တနၤညါအံၤ ဟံးန့ၢ်ကဒီးဝဲတၢ်ကစီၣ်လၢအမဲရကၤတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ สงครามพม่า ลูกปืนกลถล่มบ้านไทยพังสองหลัง พบจีนเทาหนีตายข้ามน้ำฝ่าดงกระสุน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢ တၢ်ဒုးလၢကဲထီၣ်ဝဲဒၣ်သးလၢကညီကီၢ်တကပၤန့ၣ် ကျိချံဟဲလီၤတဲာ်ကဒီးဝဲဒၣ်လၢယိၤကီၢ်တကပၤ ဘၣ်ဝဲဒၣ်ပှၤဒၢးခံဖျၢၣ်တဲဝဲ, မ့မ့ၢ်တရူးလၢအတကဆှီဘၣ်သ့ၣ်တဖၣ်န့ၣ် လၢအအိၣ်လၢသူမှဲကၢၢ်နံၤန့ၣ်ဒီး ပျံၤတၢ်တဲဝဲဒၣ် ဟဲကူဃီၤဝဲဒၣ်သူမှဲကျိ ခီပညီစံၣ်ဝဲဒၣ်ပှၤခးလိာ်သးန့ၣ် ဟဲကူဃီၤဝဲဒၣ်သူမှဲကျိလၢယိၤကီၢ်တကပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 12 2025 ဖဲမုၢ်ဃ့ၢ်လီၤ 4 နၣ်ရံၣ် 13 ပနံးဖဲအပူၤကွံာ်န့ၣ်လီၤ. ကျိချံလၢဟဲလီၤတဲာ်န့ၣ်ဒုး ဒီပုၢ်ဒီဝဲၢ်သ့ၣ်, တမ့ၢ်ကျိဖးဒိၣ်အချံဘၣ်, ကဲဝဲဒၣ်ကျိဖိချံလၢပှၤခးလိာ်သးထူးထးထူးထး အခိၣ်သၣ်ဃံဟဲလီၤတဲာ်လၢယိၤကီၢ်တကပၤန့ၣ် တၢ်ကစီၣ်ကွဲးဝဲဒၣ်ဆူမဲာ်ညါ, တဲဝဲဒၣ်တနံၤညါအံၤ ဖဲမုၢ်ထူၣ်တီတီလီၤတဲဝဲဒၣ်, တၢ်ဒုးတၢ်ယၤကဲထီၣ်ဝဲဒၣ်သးလၢန့ၣ်တကပၤန့ၣ် ဆူၣ်ဒိၣ်မး, လၢကညီသုးပာ်ဖှိၣ်ဒီးပယီၤသုးအဘၢၣ်စၢၤ, မ့မ့ၢ်ပယီၤသုးန့ၣ်ဒုး မ့ၢ်ဝဲဒၣ်တၢ်မၢန့ၢ်န့ၢ်အသုးသ့ၣ်တဖၣ်န့ၣ်, တဲဝဲဒၣ် ခံကပၤလၢာ်န့ၣ်ဒီး ခးလီၤဝဲဒၣ်သး ထံၣ်န့ၣ် ခံခူၣ်ဘးလီၤတီတီဝဲဒၣ်ဖဲ တဘူးတယံၤဒီးသူမှဲကၢၢ်ခိၣ်ဘၣ်န့ၣ် တဲဝဲ, တၢ်လီၢ်န့ၣ်ဒီးကိးဝဲဒၣ်လၢမ့ၢ်လၢပာ်အဟီၣ်ကဝီၤဖဲန့ၣ်န့ၣ် လၢကညီကီၢ်တကပၤ, အိၣ်တခီတဝၢ်လိာ်အသးဒီးယိၤဟံၣ် บ้านแม่กลเกณฑ์ ตำบลมหาวัน တဲဝဲ, အဃိသတးဒီးန့ၣ်ဒီး တၢ်ခးလိာ်သး န့ၣ်ခးလီၤဝဲဒၣ်အသးဒီးကျိဒုးကလုာ်ကလုာ်လီၤ. သီၣ်ကထူၣ်ကယၢ်ပာ်, ကျိလၢအဆံးတအိၣ် ကျိလၢအဒိၣ်တအိၣ်တဲဝဲဒၣ်. အဃိသတးဒီးန့ၣ်ဒီး ဒုးကဲထီၣ်ဝဲဒၣ်တၢ်သူၣ်ပျံၤသးဖုးလၢပှၤအိၣ်လၢယိၤကီၢ်သဝီလၢအိၣ်လၢထံကၢၢ်နံၤသ့ၣ်တဖၣ်န့ၣ်ဒိၣ်မး. ခီဖျိလၢတၢ်ခးလိာ်သးန့ၣ်ဒီး သုဝဲသ့ၣ်တဖၣ်ဘၣ်စံၣ် ကိးဃာ်ဒၣ်လီၤဝဲစံၣ်ပလဲအသး လၢတၢ်ခးလိာ်သးတဘျီညါအံၤန့ၣ်လီၤ. ဒီးဖဲန့ၣ်စ့ၢ်ကီးတဲဝဲဒၣ်လၢ တရူး scammer သ့ၣ်တဖၣ်န့ၣ် ကအိၣ်ဝဲဒၣ်အဂၤ 10, တၢ်ကစီၣ်တဲဝဲဒၣ်လၢသုဝဲခီၣ်ဝဲဒၣ်တန့ၢ်ယံၤဘၣ်နၤ, ခီၣ်ဝဲဒၣ်တန့ၢ်ဘၣ် ခီဖျိလၢပှၤခးလိာ်သးကန့ၣ်ဘျီန့ၣ်ဒီး သုဝဲဟဲကူဃီၤဝဲဒၣ်သူမှဲကျိထံန့ၣ် လၢကျိချံအကျါ တဲဝဲဒၣ်ဒ်န့ၣ်န့ၣ် ဟဲဟ့ၣ်လီၤကွံာ်ဝဲဒၣ်သးလၢယိၤကီၢ်တကပၤန့ၣ် ဒီးတၢ်ကနၣ်ဝဲဒၣ်လီၤဆီလီၤဘၣ်, ယိၤတအဲၣ်ဟဲခီလၢကီၢ်ဘၣ်နာ်က့ဒီး ဘၣ်ဟဲခီလီၤ တၢ်အံၤအိၣ်လၢန့ၣ်ဒုးဘၣ်ဒီးဂ့ၤဂ့ၤဒုး ခိၣ်သၣ်ခံကထူၣ်ဖျိဒီးကျိချံတနံၤ, ကနၣ်ဝဲဒၣ်တၢ်ပိၢ်တဘၣ်ဘၣ်အဃိ ဟဲငွံဃီၤဒၣ်လၢယိၤကီၢ်တကပၤသွး, ဒီးယိၤဒုးဘၣ်ဖီၣ်ဝဲဒၣ်န့ၣ်, ဘၣ်ဟ့ၣ်ဝဲဒၣ်တၢ်မၤစၢၤ ဒ်သိးဒီးတၢ်ဒိသူၣ်ဒိသးအတၢ်မၤစၢၤစ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်, တဲဝဲဒၣ်ခီဖျိလၢတၢ်ဒုးတၢ်ယၤဒ်အံၤအဃိန့ၣ်ဒီး မၤတဘၣ်ဘၣ်, ပှၤသဝီလၢအအိၣ်လၢ သူမှဲကၢၢ်ခိၣ်လီၤဆီဒၣ်တၢ်ကိးဝဲဒၣ်လၢ แม่กลเกณฑ์ ตำบลมหาวัน อำเภอแม่สอด လၢအအိၣ်ဘူးဒီးထံကျိနံၤသ့ၣ်တဖၣ်န့ၣ် ပကတဲတ့ၢ်မးလၢ စံၣ်ပလဲတၢ်လၢအကဲထီၣ်သးတဘျီညါအံၤတသ့စ့ၢ်ကီးဘၣ်. တၢ်ကစီၣ်န့ၣ်ပာ်ဖျါဝဲဒၣ်လၢတဲဝဲ ပှၤဒၢးလၢယိၤကီၢ်တကပၤန့ၣ်ဒီး ဘၣ်ထူၣ်ဖျိဝဲဒၣ်ဒီးကျိချံလၢပှၤခးလိာ်သးန့ၣ် ပှၤဒၢးခံဖျၢၣ်လီၤ. အဃိသတးဒီးန့ၣ် တၢ်ကစီၣ်န့ၣ်ကွဲးဝဲဒၣ်လၢတဲဝဲယိၤသုးဖါသူနီၣ်ဂံၢ် 35 ဝံၤဘျီန့ၣ်ဒီး ပၢပြးလၢဝ့ၢ်မဲဆီးတကပၤ အသုဝဲကရီဟဲနုာ်လီၤကွၢ်ဝဲဒၣ်ပှၤဒၢးခံဖျၢၣ်အံၤ ဒိဃာ်ဝဲဒၣ်တၢ်ဂီၤ ဒီးမၤနီၣ်မၤဃါဃာ်ဝဲဒၣ်တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ်လီၤ. ပှၤဟံၣ်ကစၢ်န့ၣ် အမံၤဝဲဒၣ်လၢ สมศักดิ์ เวชกามา အသးအိၣ် 53 နံၣ် အဝဲဒၣ် ကဲဝဲဒၣ်ပှၤဟံၣ်ကစၢ်လၢအဘၣ်ဝဲဒၣ်ဒီးကျိန့ၣ် အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်ဖဲ ကျိချံဟဲဖျိးနုာ်လီၤလၢဒၢးပူၤ ထူးထါထူးထါအဆၢကတီၢ်ခါန့ၣ်ဒီး ဘၣ်လၢ သးဒီးသးမါန့ၣ် အိၣ်လၢဒၢးပူၤလီၤ တဲဝဲဒၣ် မၤတၢ်လၢဟံၣ်ပူၤ, တုၤမ့ၢ်လၢတၢ်ခးလိာ်သးသီၣ်ထူးထါ ထူးထါ ထူးထါ ထူးထါန့ၣ်ဒုဒီး လၢညါန့ၣ်ဒု အသီၣ်ဒီးအသီၣ်ကၠီမုၢ်ဂၤမး တဲဝဲဒၣ် ဘၣ်ဆၣ်နာ်က့ဒီးတၢ်တခါန့ၣ် သီၣ်ဒိၣ်ထီၣ်ဒိၣ်ထီၣ် ဘူးထီၣ်ဘူးထီၣ် ရၢရၢဟ့ဟ့ တဲဝဲ မီကၠီမၤကၠါ ဟဲနုာ်လီၤလၢဒၢးပူၤဒုဒီး ဘၣ်ထူၣ်ဖျိဝဲဒၣ်ဟံၣ်ကပၤကျိၤကျါကျိၤကျါလီၤတဲာ်လၢဒိးပူၤ, အါ ကနၣ်တၢ်န့ၣ်လီၤမိၢ်တလိၤလၢၤဘၣ်, အိၣ်တံၤတံၤဒီးကပၤကထူၣ်ဖျိတဂၤဒၣ်ယၢၤ, ကရီတၢ်ခွ့လီၤဝဲဒၣ်လၢဒီးဖီလာ်တဲဝဲဒၣ်, ကိးဃာ်ဒါလီၤအိၣ်ဝဲဒၣ်တုၤလၢတၢ်သီၣ်လီၤကယၤတစု, အဃိသတးဒီးန့ၣ်ဒီး တဲဝဲဒၣ်လၢအဝဲဒုးကရီဒုးသ့ၣ်ညါဝဲဒၣ် ပှၤဘၣ်မူဘၣ်ဒါ လၢအမ့ၢ်သုးအပၢၤကီၢ်သ့ၣ်တဖၣ် ဟဲမၤကွၢ်လၢအဒၢးပူၤတၢ်ကဲထီၣ်သးအလီၢ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢ ล่าสุดสถานการณ์การสู้รบฝั่งเมียนมา ตรงข้ามชายแดนอำเภอแม่สอด จังหวัดตาก คาดว่าจะรุนแรงมากขึ้น ဘၣ်တၢ်စံးယၤဝဲဒၣ်လၢတဲဝဲ တၢ်ဒုးတၢ်ယၤလၢကညီကီၢ်တကပၤန့ၣ်ဒီး ကဆူၣ်ထီၣ်ဝဲ, ကဆူၣ်ထီၣ်ဝဲဘၣ်မနုၤအဃိသတးလဲၣ် တဲဝဲပယီၤသုးန့ၣ် ပှၤမၤအါထီၣ်ဝဲဒၣ် အသုးဂံၢ်ဘါဒီးတၢ်စုကဝဲၤလၢအဒိၣ်ထီသ့ၣ်တဖၣ်န့ၣ် ရုၢ်ရုၢ်လီၤ. အတၢ်တိာ်ပာ်န့ၣ် တဲဝဲဒၣ် เพื่อยึดและปราบปรามเมืองสแกมเมอร์แนวชายแดนทุกแห่งให้ได้ ဒွးဝဲဒၣ်လၢတဲဝဲဒၣ်ကမၤန့ၢ်ကွံာ် ကညီသုးအတၢ်လီၢ်စ့ၢ် ဝံၤဘျီန့ၣ်ဒီး ကနုာ်လီၤပၢဝဲဒၣ် scammer အတၢ်လီၢ်သ့ၣ်တဖၣ် စ့ၢ်ကီးတဲဝဲတချုးလၢတၢ်ဃုထၢ လၢကီၢ်ပယီၤပူၤကဲထီၣ်အသးဘၣ်န့ၣ်လီၤ. အတၢ်န့ၣ်ဒုးတၢ်အနံၤအသီဘူးထီၣ်လံနၤဧၢ. အဃိန့ၣ်လၢယိၤကီၢ်တကပၤသနာ်က့ တဲဝဲဒၣ် ကွဲးလီၤဝဲဒၣ် ကကအံၤ တဲဝဲဒၣ်လၢ ทำให้ฝ่ายไทยได้เสริมกำลังทหารเฉพาะกิจราชธรรมนูญ ทหารพราน ทพ 35 ร่วมกับฝ่ายปกครองอำเภอแม่สอด လၢယိၤကီၢ်တကပၤနာ်က့ တဲဝဲဒၣ်ဘၣ်မၤအါထီၣ်ဝဲဒၣ်သုးဖါကံၣ် သုးဖါသူဧါ ပာ်ဖှိၣ်ထီၣ်လိာ်သးဒီးပၢပြးသ့ၣ်တဖၣ် တဲဝဲဟးဆှၣ်ဝဲဒၣ်တၢ် လၢထံဆၢကီၢ်ဆၢ ဝံၤဘျီန့ၣ်ဒီး မၤအါထီၣ်အသုးဂံၢ်ဘါ ဟဲဆီလီၤဃာ်ဝဲဒၣ်လၢထံဆၢကီၢ်ဆၢ တခါဒ်အံၤ တဲဝဲဒၣ်လၢယိၤတကပၤသနာ်က့ พร้อมเครื่องยิงอาวุธหนักเข้าตรึงกำลัง ယိၤသုးတကပၤသနာ်က့ တဲဝဲဒၣ် ဘၣ်မၤဆှၢဃီၤဝဲဒၣ်အတၢ်စုကဝဲၤလၢအဒိၣ်သ့ၣ်တဖၣ် လၢတၢ်လီၢ်တၢ်ကျဲဖဲဖဲန့ၣ်သ့ၣ်တဖၣ်စ့ၢ်ကီး ဒ်သိးဒီးကဒီသဒၢဃာ်ဝဲဒၣ် ပှၤကီၢ်ကၠီၣ်တဲၣ်တကပၤ အတၢ်ဖိတၢ်လံၤအသးသမူ အတၢ်ထူးတၢ်တီၤအတၢ်သူၣ်ထီၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးပကွၢ်လၢတၢ်ဂီၤပူၤန့ၣ်ဒုး ပှၤကျိချံတၢ်ဖျၢၣ်ဒိၣ်ရၤလံန့ၣ် အခိၣ်သၣ်ဃံ ကဘၣ်ညီဖးဒိၣ်ဖိညါဒီး မၤဒၣ်လၢကညါသးတၢ်ဒီးတၢ် ကျိချံမတၤဒုးအချံယဲအံၤလဲၣ် ကဘၣ် AK ချံခီမ့ၢ်မတၤလဲၣ် ယဲဒၣ်ယတသ့ၣ်ညါဘၣ်. ကွၢ်လၢအဂီၤတၢ်လီၤ တဘျုးတိၢ်ညါ အတၢ်န့ၣ်ဒုး ပှၤတဂၤဧၢ တၢ်ဒိၣ်တဘီၣ်န့ၣ်ဒုး ဘၢၣ်နကပၤဒုး နသံတိဝဲမ့ၢ်ဘၣ်နၤမ့ၢ်မိၢ်နီၢ် ယထံၣ်တၢ်ဂ့ၢ်တခါအံၤလၢ AK တစးမဲၢ်စီးသနာ်က့ ဖီၣ်လီၤဝဲဒၣ်က့ၤ တဲဝဲဒၣ်လၢတၢ်ဒုးဆူၣ်ဒိၣ်မး ပှၤသီၣ်ကယၤပာ်ကလၤလီၤ အဃိန့ၣ်ဒီး ကျိချံန့ၣ် ဘၣ်ဝဲဒၣ်ပှၤဒုးဟးဂီၤခံဖျၢၣ်က့ၤ တဲဝဲဒၣ်ဒ်န့ၣ် မ့ၢ်ဝဲဒၣ်တၢ်ဂ့ၢ်တခါဃီအံၤလီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဟူးတၢ်ဂဲၤလၢန့ၣ်တကပၤ ဘၣ်မနုၤအဃိသတးလဲၣ် ဒ်သိးဒီးယတဲန့ၣ် အဝဲ စးထီၣ်လၢ Cambodia ဒီးယိၤ အတၢ်ခးလိာ်သးကဲထီၣ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်လၢထံကီၢ်ဆၢလၢ ယိၤဒီးပယီၤတကပၤအံၤန့ၣ် အဂ့ၢ်အကျိၤလီၤကယၤထီၣ်ရီၤ အနီၢ်ကီၢ်န့ၣ်ဒုး လၢအံၤတကပၤသနာ်က့တၢ်ဒုးဆူၣ်လီၤ. ခီဖျိလၢတၢ်ကစီၣ်န့ၣ်ဒီး လဲၤမၤဝဲဒၣ်တၢ်ကစီၣ်လၢန့ၣ်တကပၤအါအဃိသတးဒီးန့ၣ် လၢအံၤတကပၤအတၢ်ကစီၣ်န့ၣ်တဟးထီၣ်ဘၣ်. တၢ်ကစီၣ်န့ၣ်တဟးထီၣ်ဘၣ်န့ၣ် တမ့ၢ်လၢ တၢ်ဟူးတၢ်ဂဲၤတအိၣ်ဘၣ်ဒုးတမ့ၢ်ဘၣ်, တၢ်ဟူးတၢ်ဂဲၤအိၣ်လဲၣ်ခိၣ်လီၤ. တၢ်ခးလိာ်သးကံကဲလီၤ. အသီကိးမုၢ်နံၤဒဲးထူးထၣ်ထူးထၣ်မ့ၢ်လဲၤက့ၤတုၤဖဲလဲၣ် လဲၤက့ၤတုၤဖဲလဲၣ်တဲတဘၣ်လၢၤဘၣ်. တနၢ်ဟူတၢ်ကစီၣ် report ဝဲဒၣ်ပာ်ဖျါဝဲဒၣ် နီတမံၤနီတကျးလၢၤဘၣ်. အဃိသတးဒီးန့ၣ် တယာ်က့ၤတၢ်တဘၣ်လၢၤဘၣ် မ့ၢ်တၢ်သံတၢ်ဘၣ်ဒိဘၣ်ထံးတၢ်မၤက့ၤသးကလဲၣ် ပပှၤဒုးဘၣ်ဒိဘၣ်ထံးဒုးကအိၣ်ဒၣ်ဃီဆိကမိၣ်သး တၢ်သီၣ်ဟံးဟး ဟံးဟးဟံးဟးဟံးဟးကျါတဘၢဘၢန့ၣ်ညါ ပယီၤတကပၤနာ်က့ ဆိကမိၣ်သးကရံးကွံာ်ကယၤကျါက့လီၤ. တၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲးအီၤန့ၣ် တသ့ၣ်ညါလၢၤဘၣ်. အဲၣ်ဒိးသ့ၣ်ညါနာ်က့ဒီး ပှၤတပာ်ဖျါတအိၣ်ဘၣ်အဃိန့ၣ် တဲတဘၣ်တ့ဘၣ်. ပယီၤတၢ်ကစီၣ်မ့ၢ်ပာ်ဖျါဝဲဒၣ်အိၣ်ယဲၢ်န့ၣ် တဲတဘၣ်ဘၣ် လၢခီၣ်ညါလူၤက့ၤတၢ်ကစီၣ်တချုးဘၣ် ယဆိကမိၣ်သးပယီၤသနာ်က့ ကူၣ်ကျဲလၢအဝဲ တယာ်က့ၤတၢ်ခိၣ်တၢ်မဲာ်တဘၣ်က့ဘၣ် တၢ်သီၣ်အါတလၢလၢကဲဆီၣ်ကဲကဲအံၤအံၤ ယၤဒီး အဝဲန့ၣ်မ့ၢ်ဝဲဒၣ် တၢ်ဟူးတၢ်ဂဲၤ လၢကညီသုးပာ်ဖှိၣ်ဒီးပယီၤသုးသ့ၣ်တဖၣ် အဘၢၣ်စၢၤ တၢ်ဒုးတၢ်ယၤအကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.